ပဟဲလၢမ့ၢ်လၢထါလီၢ်သီ, ထါလီၢ်သီမး ပဟဲလၢဖိဒိၣ်ခွါဘဲအခီၣ်ဆါလီၤမး, မ့ၢ်လၢထဲတလီၢ်သီ, ဟဲမး, ထံၣ်လၢညၣ်ခွံဘိဒီး, ညၣ်ခွံ ညၣ်ခွံ, ဖးနၢၤလံဝဲလၢ, ဟဲဝဲဒၣ်ပုၢ်ကွဲၤ, ပုၢ်ကွဲၤန့ၣ် ခဲဝဲဟဲပှၤခံမး ကဲန့ၣ် cameraman တလီၢ်သီဒုး, တကိးယဲ, တမ့ၢ်ဘၣ်လီၤ, နလီၤဘှံးဒီးနဂ့ၢ်တအိၣ်ဘၣ်, အလီၤဘှံးတၢ်, ပှၤအီၣ်တၢ်တမံၤဘၣ်လီၤ, ဂ့ၢ်တအိၣ်ပီၣ်တအိၣ်လၢၤဘၣ်ဧါ, အဂ့ၢ်တအိၣ်လၢၤဘၣ်, လီၤဃၢၤလၢမးနီၤ, လီၤဃၢၤလၢမးနီၤ, လီၤဒီးလံၢ်ခံဂၤ, တၢ်ဆါလီၤတချုးဘၣ်ယဲ, တမံၤနီၤ တမံၤနီၤ, တၢ်ကဆ့ကၤ, နဒုးအီၣ်တၢ်ထံနိမး, အံၤဖဲဖဲအံၤတကးဆါလၢၤဘၣ်, အတၢ်ဟးက့ၤလီၤတလုာ်လံထံအံၤ, ယဒ်သၣ်ထံအံၤ, အဒ်လီၤန့ၣ်, အဒ်တလီၤဘၣ် အတၢ်ဆါလီၤတချုး, ကလီၤလီၤက့ၤဘၣ်ဒိလၢဒ်, အတၢ်အံၤကလံၤ, ကလံၤလီၤဘၣ်ဒိလၢ, ဘၣ်ဒိလၢဒ်ချ့, ကလံၤ, ဖံဆံနၤ, ဖံဆံနၤ, ဂီၤနံၤနၤဟါလၢကီးဒီး ဒီပုၢ်ဒီဝဲၢ်မုၢ်ဟီဒ်နီၤ တနံၤညါကဲဟဲတုၤလၢအဝဲဒၣ်အဖိဒိၣ်ခွါအိၣ်လံနီၤ, နးထီၣ်မးနးထီၣ်လီၤ, အဃိန့ၣ် အဝဲ, အဝဲ, ကသံၣ်, ကသံၣ်, ကသံၣ်ဆဲး, မ့ၢ် F န့ၣ် အါတက့ၢ်လၢကီၢ်ပယီၤမး အဝဲဒၣ်ယကၠီတဂၤန့ၣ် အိၣ်ဒၣ် အ Facebook မံၤန့ၣ်မ့ၢ်လၢမုာ်မး, တၢ်နၤတအဲၣ်ကိးမံၤကိးသၣ်ဘၣ် အိၣ်လၢ Australia နီၤ, အဆၢမၤဘူၣ်ဝဲဒၣ်တၢ်မၤဘူၣ်န့ၣ် လွံၢ်မၢနီၤ, လွံၢ်မၢန့ၣ် မ့ၢ်ယဟးဃုပှ့ၤန့ၢ်ဝဲဒၣ်ကသံၣ်, ဒီးအလၢနမ့ၢ် F မးတဲဝဲ, ယဃုပှ့ၤတဘၣ်ဒီး ယလဲၤဃုဘဲကျိၤဃုဘၣ်ဘၣ်, အဃိန့ၣ် ဒီပုၢ်ဒီဝဲၢ်လၢမုၢ်ဂၢ်ဖါတံၢ်လၢမ့ၢ်သ့ၣ်ညါ အလၢမ့ၢ် တၢ်လဲၤကိးဘၣ် အလၢမ့ၢ် F နီၤ, နက့ၤအီၣ်ပယီၤလၢဘဲကျိၤနဃုမ့ၢ်ဘၣ်တဲကျိၤကၠီအံၤနီၤ, အဃိန့ၣ်လွံၢ်မၢလီၤ, အဝဲဒၣ် သးထၢကွၢ်မ့ၢ်တၢ်ခါန့ၣ်ယဟီ, လၢညါအခီၣ်တကံၢ်န့ၣ် ဟးန့ၣ်ဘၣ်ဘၣ်ကျံၤလီၤခီၣ်လၢစ့ၢ်ကီး, ပှၤနီၢ်ဂၤန့ၣ် ပှၤသ့ၣ်လၢလံာ်ပကဟးပျးဝဲဝဲနၢ်ပၢၢ်ဝဲ, အပၢ်လံ အလၢမ့ၢ် F န့ၣ် အိၣ်လံဖဲနီၤ, အဝဲဆၢန့ၣ် အဝဲဒၣ်ကသံၣ်ပှ့ၤဒီးတၢ် ဒီး တၢ်လၢမိၢ်ပၢ်အဖံဖုကွၢ်လီၤဘှံးအတီၤအဂီၢ်န့ၣ်မး တဲဝဲဒၣ်, ဆၢဒီးစ့ၢ်ကီးသု ဒီးကသံၣ်ပှ့ၤချၢကၠီလွံၢ်မၢနီၤ, လွံၢ်မၢတဂၤနီၤ အံၤနီၤကၠီနီၤ, လွံၢ်မၢ, အဝဲလွံၢ်မၢ, အဖံန့ၣ်ဘၣ်ဆဲး အဖံန့ၣ်ဘၣ်ဆဲးမးမးလီၤနီၤ, ဘၣ်န့ၣ်, ဘၣ်န့ၣ်ခံဂၤတဂၤန့ၣ်, အဝဲဒၣ်, အ Facebook မံၤလၢ ဆါနၢ်ကူမးနီၤ, ဆါနၢ်ကူ, န့ၣ် အဝဲဒၣ်အိၣ်လၢ Australia, Victoria နီၤ အိၣ်လၢ Australia Victoria နီၤ, အဝဲ Facebook မံၤနီၤ ယကိးလၢအကစၢ်မံၤတကးဘၣ်ဘၣ်နီၤ တၢ်မိၣ်တၢ်ပၢ်ကိးယလၢသ့ၣ်ညါဘၣ်နီၤ, လၢ အမ့ၢ်ဟ့ၣ်ဒီးဖိဒိၣ်ခွါန့ၣ် 7 မၢ 5 ပီၣ်လၢယဂီၢ်န့ၣ် တၢ်လၢက့ၤန့ၣ် ဆၢလီၤစ့ချၢကၠီန့ၣ် 9 မၢ 5 ပီၣ် 19 ဘးတၢ်နီၤ, ဘၣ်လၢယဂီၢ်န့ၣ် 2 မၢ 19 ဘးနီၤ လၢစးထီၣ်စကဲးသိဝဲဂီၢ်န့ၣ်နီၤ, ဝဲကကွဲးအံၤနီၤ, ဒီး 7 မၢ 5 ပီၣ်နီၤ တဘ့ၣ်နီၤ 7 မၢ 5 ပီၣ်နီၤ 5 ပီၣ်နီၤ, 7 မၢ 5 ပီၣ်နီၤ, ဘ့ၣ် 7 မၢ 5 ပီၣ်နီၤ, အဝဲကဲဝဲဒၣ် တဘ့ၣ် 7 မၢ 5 ပီၣ်ဘ့ၣ်န့ၣ် အကဲဝဲဒၣ်ဆါနၢ်ကူနီၤ, အဝဲမၤတပ့ၢ်တဒိၣ်ဘၣ် ပဘၣ်မၤချ့စဲးဖိနီၤ မံနီၤယဲ အဝဲမၤပ့ၢ်တဒိၣ်ဘၣ်နီၤ, အဝဲဃိန့ၣ် မံလၢဆါနၢ်ကူ အအိၣ်လၢ Australia State Victoria နီၤ, အဝဲဆၢလီၤစ့န့ၣ် အဝဲဒၣ် 9 မၢ 5 ပီၣ် 19 ဘး လၢဖိဒိၣ်ခွါဂီၢ် 7 မၢ 5 ပီၣ်လံဂီၢ်န့ၣ် 2 မၢ 19 ဘးနီၤ အံၤနီၤ 7 မၢ 5 ပီၣ်နီၤ တဘ့ၣ်နီၤ, အံၤနီၤ အဝဲဒၣ်, အဝဲဒၣ် အဝဲ ဆါနၢ်ကူနီၤ ဒီးဟံၣ်ဖိဃီဖိနီၤ, မ့ၢ်ဘၣ်ကိးလၢကၠီဟးနီၣ်ဘၣ်လၢၤမး Facebook မံၤဒီး နဝဲက့ၤ Facebook မံၤလၢ အမဲာ်သၣ်ဒီးမ့ၢ်အညါဘီန့ၣ်ယါ ဘၣ်ကိးလၢကၠီ မ့ၢ်ဘၣ်ကိးလၢ ပုၢ်ဧါနီၤ သးစူၤလီၤဝဲနီၤ, အဝဲ တၢ်မၤဘူၣ် 7 မၢ 5 ပီၣ်တုၤလံနီၤ တုၤလီၤလၢ လၢအမိၢ်လံနီၤ, ကဲဝဲဒၣ်သးလၢ ဖံဖုကွၢ်တၢ်မုၢ်နၤခီဒီးမိၢ် တကိးနၢ်အီၣ်န့ၢ်န့ၢ်ဘၣ်က့ၤဘၣ်ဒီးဖိသ့ၣ် န့ၢ်ဘၣ်ကသံၣ်ပှ့ၤကသီပှ့ၤတၢ်လၢက့ၤပှ့ၤမးနီၤ, ဝဲနီၤ, ဘၣ်န့ၣ်လၢ အဝဲဒၣ် လီၢ်ခံတဂၤန့ၣ် မဲာ်ဆှးမး ယ brother တဂၤန့ၣ် ညါဘီလီၤ, အအိၣ်လၢ USA လီၤ, အအိၣ်လၢ USA Florida နီၤ, အမံၤလၢ အခံဂၤမးနီၤ အမံၤလၢ အမံၤလၢလါထူဒီး မူန့ၢ်ဖဲနီၤ, မူန့ၢ်ဖဲ အဝဲဒၣ် brother လါထူဒီး brother မူန့ၢ်ဖဲနီၤ, အဝဲဒၣ် ယအဲၣ်ကိးမံၤမး နာ်က့ယဃ့မံၤလၢ ယဃ့မး, တဲ brother မၤဂ့ၤတၢ်လီၤမး မဲၢ်ဆှး တမ့ၢ်အီၣ်ဃုာ်တၢ်ယဒါယန့ၣ်မး, အဝဲဒၣ် အဆၢလီၤစ့ချၢကၠီန့ၣ် 936 ဘးနီၤ, အဝဲဒၣ်မ့ၢ်ဟ့ၣ်လီၤတၢ်လဲၤတၢ်က့ၤအဂီၢ်န့ၣ် 15,000 နီၤ, အိၣ်တ့ၢ်ကဒါ 75,000 နီၤအံၤနီၤ, 75,000, brother နတၢ်မၤဘူၣ်န့ၣ်တုၤလီၤလၢ brother မူန့ၢ်ဖဲဒီး brother လါထူနီၤ, နတၢ်မၤဘူၣ်တုၤလီၤလၢဝဲဒၣ် ယနီၢ်ဒီးယဖံဒီးယဖိဒိၣ်ခွါအိၣ်လံနီၤ, နံၤညါခဲနီၤ, သၢဘ့ၣ်နီၤအံၤနီၤ, သၢဘ့ၣ်နီၤ, အံၤတၢ်တဘ့ၣ်ဟီန့ၣ် ယကွဲးနီၣ်ဃာ်န့ၢ်နၤဝဲဒၣ် 40000 ဘ့ၣ်နီၤ, တဘ့ၣ် 40000 န့ၣ် တၢ်တခါန့ၣ် ယကွဲးနီၣ်ဃာ်န့ၢ်နၤဒီး အလ့နမ့ F နီၤ, အလ့နမ့ F, မ့ၢ်ဖးဘၣ်ညါ ယကွဲးပယီၤ Australia, ခံတဂၤတဂၤန့ၣ် USA Florida, သၢဂၤတဂၤန့ၣ် Australia State Victoria နီၤ, တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ, ဘၣ်ယတဲစံးဘျုးက့ၤဝဲဒၣ် နဖိဒိၣ်ကၢ်လံၤဆဲးကဲဖံတၢ်ဖုနီၤ. ပုၢ်ဝဲၢ်ဖိဒိၣ်ကၢ်လံၤမၤစၢၤသးခုဒိၣ်မး, အဘှီလဲၤလိာ် ဃုသရူးသရၣ်လဲၤလိာ်မၤလဲၤလိာ်ယ နီၤ, မၤစၢၤဝဲဒုးဖိခွါတဃ့ အကူသ့ၣ်ကိးမံကိးဂဲၤဒီးနၤဒီးနၤနီၤ, ပှၤဂၤဒဲးသၢဂၤအံၤ, မံဘၣ်ယဘၣ်နၤ, မံဘၣ်ဘၣ်, မ့ၢ်မံဘၣ်မံလၢကလဲာ်, မ့ၢ်တဂၤတနၣ်ရံၣ်ခံနၣ်ရံၣ် ဘၣ်မံလၢကလဲာ်, မ့ၢ်လၢကိးပသူမမး, အမံဂၤထၢၣ်လံ, တၢ်လၢန့ၣ်ဘၣ်ဒီးတၢ်ဆံၣ်မတၤတၢ်ဆၢနီၤ, သုဘၣ်ကွၢ်သုလီၤဘူးလီၤတီၤစ့ၢ်ကီးက့ၤ လၢဝဲအဃိန့ၣ် ကသံၣ်ကသီပှဲၤနီၤ, ဘၣ်လဲၣ်ဖံနၤန့ၣ်, အဝဲဘၣ်ဆဲးသံလီၤ, ဆဲးသံမးလၢကွၢ်မးနီၤ, ကွၢ်ကွၢ်ဝဲဆါ ဘၣ်ဆဲးကသံၣ်လီၤနီၤ, ယဖိဒိၣ်ခွါဒီးတၢ်အိၣ်သးတဂ့ၤဒီးဘၣ်လၢ တၢ်အိၣ်သးတဂ့ၤဒီးဖးဒိၣ်ညါ, ယကွၢ်လၢပိာ်န့ၣ် ခဲခါအံၤန့ၣ် မ့ၢ်တၢ်နလီၤဃဲၤလံ, ဘၣ်န့ၣ်ကွၢ်တၢ်ဆၢလီၤဖျိလံနီၤ, ဖိသံအီၣ်သးလီၤဖျိယၤ ဘၣ်န့ၣ် လၢဒံချံလီၤထဲထဲညါလံ, တၢ်ဒံချံဒိတဘူၣ်ဘၣ်မး တၢ်ခဲအံၤ YouTube ဘျီသးနီၤ, တၢ် ယလဲၤဒိမးလၢပှၤဒံချံလီၤဘျီဘျီလံအခါ ဖိသၣ်ဒံချံလီၤဆိန့ၣ် ဒိဘၣ်နီတမံၤ ဒိဒ်ပှၤဘျီတၢ် ပှၤမၤဟးဂီၤတၢ်ဒီး ယၤဒံချံဖျၢၣ်ဖးဒိၣ်ကံၣ်ညါ ကွၢ်လၢအခီၣ်ညါခိၣ်န့ၣ်လီၤ ဖိလီၤပြဲလီၤ, အဃိန့ၣ် လိၣ်ဘၣ်စ့ၢ်ကီးတၢ်ထုကဖၣ်လီၤနီၤ ဝဲဝဲဒ်နီၤ, အဃိန့ၣ် ဘၣ်လီၤက့ၤလၢအမံမုာ်ကဲဖိနီၤ, အမံဝဲကဲလီၤဘၣ် မံမံလီၤ, အိၣ်ကဲကိးယဲအံၤလီၤ, တၢ်ကပြုၢ်, နအိၣ်သ့လၢၤဘၣ်. ဘၣ်ဘံၣ်အီၤ ဘၣ်မၤလၢၤ, ဘၣ်ဘံၣ်ဘၣ် က့ၤအိၣ်လၢတၢ်ကိၢ်ဂီၤ, တၢ်ကပီၤ, တၢ်ကပီၤ, မုၣ်ကပီၤယဲၢ်, က့ၤပၢ် က့ၤပၢ်မ့ၢ်ကျါ, အထူဝဲထံလီၤ, နကက့ၤဃီၤလၢန့ၣ်ဒ်, လၢမ့ၢ်န့ၣ် ယထူဝဲထံလီၤလၢသွံၣ်မး, တပာ်လၢ တကွၢ်သရၣ်ကျိၤဝဲကဲ, အဝဲအကသါသ့ဘၣ်, အယၤဝဲ, ဒီးနကၠီၤညီညီကၠီၤဘၣ်လဲၣ်န့ၣ်, ဒ်ချံလီၤလံ, တၢ်ဆါဂီၤ, တၢ်န့ၣ် အိၣ်မၤတၢ်ကပီၤတစံးတပံၤဘၣ်, အိၣ်တၢ်ကပီၤ, တၢ်ဘၣ်, တၢ်ကပီၤဘၣ်တမုာ်ဘၣ်, အိၣ်ဘၣ်အိၣ်တၢ်ခံးကျါယၤလီၤမး, တၢ်ခံးယၤခုခုခုဘၣ်မဲာ်မုာ်တစဲးမး, ထံခိၣ်မီၤမုၢ်ဂၤဘ့ၣ်မီၤ, လၢအိၣ်ဘှံးသးချုးနီၢ်ထံဘၣ်. နထံအီၤနဘၣ်ဝံသုး, နထံအီၤနဘၣ်ဝံသုး, ဘၣ်ဝံသုး, ဘၣ်တဘၣ်လဲၣ်, တၢ်မနုၤတၢ်ဆါယဲလဲၣ်နီၤ, မ့ၢ်တရၣ်ဒုး, ဘီလဲၤလိာ် မၤလဲၤလိာ်, တဘၣ်န့ၣ်တီၢ်နီၢ်ထံဘၣ်. တၢ်ဟဲလီၤတကပၤဃီဒ်အခီၣ်အံၤ, လၢညါခီၣ်ဆါတၢ်တပၤအံၤလီၤ, ဆါတၢ်ဆါတၢ် အဝဲလီၤလၢဒ်တၢ်လီၤလၢအခီၣ်အံၤ, ကလံၤအီၣ်ဒၣ်လၢ ပှၤကညီန့ၣ်သီခံသီအံၤလီၤ, တၢ်ဆါလီၤတလၢလၢအခီၣ်ဆါပၤအံၤ, လၢပှၤတဆါလီၤကညီဟံၣ်ဧါ, ဘၣ်လဲၣ်, လၢတၢ်ဆါပၤဒီးတၢ်ဆါလီၤတချုးဒီးပၤအံၤ, အီၣ်တၢ်ဒုးအီၣ်တကဲတမံၤ အီၣ်တၢ်နုၢ်ထံ, မ့ၢ်ဘိၣ်မနုၤ, ဘၣ်အီၣ်လၢမ့ၢ်ဘိၣ်, ဘၣ်လံနီၤ, အကီယံၤမ့ၢ်တဆါဘၣ်တၢ်အီၣ် ကွၢ် ခွါတက့ၢ်န့ၣ်လဲၤကဝဲ, မ့ၢ်တၢ်ဃၢၤတအိၣ်နီတမံၤယံၤဘၣ်, တၢ်လူၤခိၣ်ယီၤအိၣ်တအိၣ်ယံၤဘၣ်, အဝဲန့ၣ်န့ၣ်ခီၣ်တက့ၢ်တခါန့ၣ် တုၤဝဲလၢတခါအံၤန့ၣ်, မ့ၢ်တၢ်ခိၣ်ဘၣ်လီၤနီ ၤ, တၢ်ခိၣ်ခါယၤဟဲပူၤလီၢ်လီၤယဲလဲၣ်, ဟဲဃဲဖးထီၣ်ထဲထီၣ်တဘိတဘိ, တၢ်ဃ့ထးထီၣ်ယဲဝဲ, ကၠီနမူတၢ်ဧါ ကိးမုၢ်နၤတၢ်ဒီတကၠိတ့ၢ်, နမ့ၢ်နနၢ်ပီၢ်လီၤ, ပီၢ်လံ,